ဟါလၢအဂ့ၤ ဟါလၢအဂ့ၤ ကမီၣ်တကိး ဒီပုၢ်ဝဲၢ်ကညီဖိကိးဒံကိးဂၤဒဲး မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိးဖိဒိၣ်ကၢ်လံ မဟါတနံၤတပာ်လီၤဘၣ်တၢ်ကစီၣ်ဘၣ် ခီဖျိလၢတၢ်ဃူတၢ်မၤဃူမၤဖိး တၢ်တ့တၢ်ဖျီ တနံၤခံနံၤ အတီၢ်ပူၤတၢ်ကတဲာ်ကတီၤအိၣ်ထီၣ် ဒီးပအိၣ်ဒၣ်တဟံၣ်ဃီလီၤ ပအိၣ်တမ့ၢ်သဝီဒိၣ်က့ဘၣ် တၢ်စုလီၤဃုာ်ဒီးတၢ်ဃူတၢ်ဖိး မ့ၢ်တၢ်လၢအရ့ဒိၣ်န့ၣ်လီၤ. ဒီးတဟါညါအံၤ ယပာ်လီၤဘၣ် ယကတဲဖျါထီၣ်ဆိ တမ့ၢ်လၢတၢ်ကစီၣ်ဘၣ် ကွဲးလီၤဝဲဒၣ်လၢ Facebook တၢ်ကွဲးလီၤသ့ၣ်တဖၣ် ကွဲးလီၤဝဲဒၣ်တၢ်ဂ့ၢ်တၢ်ကျိၤန့ၣ် ယဆိကမိၣ်သးလၢသုကနၢ်ဟူ ဘၣ်ဆၣ်သနာ်က့ ယကဖးဂ့ၤဒီပုၢ်ဝဲၢ်လၢကၠီၣ်တဲၣ်အတၢ်ကွဲးနာ်က့ ယကဖးထံၣ်ဃီလၢ ကညီကျိာ်လီၤ. တဲဝဲဒၣ်အဝဲအံၤန့ၣ် မ့ၢ်ဝဲဒၣ် အခီပညီ report တမ့ၢ်လၢအဂ့ၢ်အကျိၤဖးထီဘၣ်. အဝဲဒၣ် report ဝဲ ဘၣ်ဃးလၢနၢၤဒါမၠး အဂ့ၢ်အကျိၤ ကၠီၣ်တဲၣ်ကိးဝဲ ပြဝါ ပဂ့ၢ်ပကျိၤ ပအိၣ်ဖျဲၣ်ဖဲလဲၣ် ပလဲၤမနုၤလဲၣ် ပမၤမနုၤလဲၣ် ပဒိၣ်ထီၣ်ပတၢ်လဲၤခီဖျိအိၣ်ကလဲၣ် ပဘၣ်တၢ်ကွဲးပာ်ဃာ် ပဂ့ၢ်ပကျိၤ ပနီၣ်ယနီၣ်ဘၣ်လၢနၢၤဒါမၠး အပၢ်နီၤ ကီၢ်ခိၣ်ပူၤမၠး လၢညါ လၢယအိၣ်လၢဝ့ၢ်မဲၢ်ဆီးအခါလၢယမ့ၢ်ပှၤသးစၢ်ခါ ဘၣ်တၢ်ကွဲးလၢကညီကျိာ်ဒီး မ့ၢ်ယပျးစဲးကပျးန့ၣ် ယသူဝဲတၢ်ဆၢကတီၢ်တနွံတီၢ်ပူၤ အဝဲဒၣ်န့ၣ် ဘၣ်ဃးလၢယၤ စီၤဘူမၠး ယတၢ်လဲၤခီဖျိ ဒီးတုၤလၢယဖးဘၣ်ယစဲးကပျးန့ၣ်လၢကၠီၣ်တဲၣ်ကျိာ်တဘျီဃီဃီန့ၣ် ယသ့ၣ်ညါဝဲဒၣ်အဂ့ၢ်အကျိၤ အဝဲဒၣ်မ့ၢ်ပှၤလုၢ်ဒိၣ်ပှ့ၤဒိၣ်ထဲလဲၣ် မ့တမ့ၢ် ပတဲမးလၢကီၢ်ခိၣ်ပူၤမၠးပှၤလၢလဲၤပူၤကွံာ်ပှၤတဂၤဘၣ်န့ၣ် ယဆိကမိၣ်သးလၢ ပယီၤတပျံၤကညီဖိဘၣ်. ခီဖျိလၢအဝဲအဃိက့လီၤ. တမ့ၢ်လၢပအီၣ်မတြၢၤဘၣ်. တၢ်ပဖးဘၣ်အဂ့ၢ်အကျိၤဒီး ပသမၢတသ့က့ဘၣ်နီၤ. ကွဲးထုးထီၣ်န့ၢ်ကီးလၢ ကၠီၣ်တဲၣ်ကျိာ် ဒီးပှၤဟ့ၣ်ယၤတဘျုးပီၢ်ယီၤ မ့ၢ်နွံပီၢ်ဃီသ့ၣ်ညါဘၣ် ယတိၢ်နီၣ်မ့ၢ်တကမၣ်ဘၣ် က့လၢယဂီၢ်နွံပီၢ်ဖဲ ယဖိသၣ်ခွါခါန့ၣ် အဝဲလုၢ်ပှ့ၤလၢယဂီၢ်ဒီးပှၤ လဲၤလုၢ်အီၣ်မုၣ်ကနီၤန့ၢ်တဘျုးဂၤက့ ဒီပုၢ်ဝဲၢ်သ့ၣ်နီၤ. အဝဲဒၣ်အံၤဘၣ်ဃးလၢ နၢၤဒါမၠးအဂ့ၢ် နီၤ လၢအဝဲမ့ၢ်ဝဲဒၣ် prime ဝံသးစူၤ president မ့တမ့ၢ်ဘၣ် general နီၤ ဒီးအဝဲပာ်ထီၣ်ဝဲစ့ၢ်ကီးဒီးအ prime minister ဒီးအခၢၣ်စးသ့ၣ်တဖၣ်ဒီးအပဒိၣ်လၢတကပၤဒီးတကပၤ တတဲလၢၤဘၣ်တၢ်ခါ ဒီပုၢ်ဝဲၢ်နၢ်ပၢၢ်လံ. ကလဲၤတဲဘၣ်ဃးလၢအဂ့ၢ်အကျိၤ ကၠီၣ်တဲၣ်ကိးဝဲ ပြဝါ နီၤ အတၢ်လဲၤခီဖျိဧါ ပတဲတကမၣ်ဘၣ်နီၤ. ဒီးပမ့ၢ်တဲလၢ experience ဒီးတၢ်ဂ့ၢ်တၢ်ကျိၤသ့ၣ်တဖၣ် တဘျုးမံၤတၢ်ကွဲးဝဲဒၣ်နာ်က့ တၢ်ကွဲးတခါတထီဘၣ်ဒီး ယကမၤဖုးနီၣ်မ့ၢ်တၢ်ကွဲးတခါဒံး တၢ်ဂ့ၢ်တမံၤလၢကဟဲပာ်ဖျါထီၣ်ဂ့ၤပုၢ်ဝဲၢ်နီၤ ဒ်သိးယိၤအတၢ်ကွဲးန့ၣ် တဲဝဲဒၣ် အဟံၣ်ဖိဃီဖိ အ background မး ပူၤမျး တၢ်လၢလဲၤပူၤကွံာ်သ့ၣ်တဖၣ် ဘၣ်ဃးလၢဟံၣ်ဖိဃီဖိ အဝဲဒၣ်မ့ၢ်ဝဲဒၣ်ကၠီၣ်တဲၣ်ကိးဝဲ ဘူၣ်ထါန့ၣ် တမ်နါ မ့ၢ်ဝဲဒၣ် ပၢ်ဖိခွါတဂၤလၢတၢ်ကွဲးနီၣ်ကွဲးဃါ တၢ်စံၣ်စိၤတဲစိၤအပူၤလၢကညီဖိအကျါ အဝဲမ့ၢ်ဝဲဒၣ်ကီၢ်ခိၣ်ပူၤမၠးအဖိခွါ ဒီးမ့ၢ်ကီၢ်ခိၣ်ပူၤမၠးဒီး မ့ၢ်မတဂၤလဲၣ်ဒုးတတဲလၢၤဘၣ်နီၤ ဘၣ်ဃးလၢ KNU တကပၤ လၢမ့ၢ်ပှၤလၢအိးထီၣ်ဝဲဒၣ်တၢ်ဒုးဒီးပယီၤ လီၤတံၢ်လီၤဆဲး ဒီးမ့ၢ်ပှၤလၢအအိၣ်ဒီးတၢ်စိတၢ်ကမီၤလၢကညီ ပတဲဒ်လဲၣ် တမ့ၢ်လၢကညီဖိဖီခိၣ်ဘၣ် လၢတၢ်ပၢတၢ်ပြးအဖီခိၣ်န့ၣ်လီၤ. ဒီးပကက့ၤကွၢ်က့ၤ နၢၤဒါမၠးအတၢ်ဖံးလိမၤလိလၢ ကၠီၣ်တဲၣ် အတၢ်ကစီၣ်တခါကွဲးဝဲဒၣ် တဲဝဲဒၣ်နၢၤဒါမၠးအိၣ်ဒီးတၢ်ခွဲးတၢ်ယာ်လၢကလဲၤမၤလိ ဟဲမၤလိတၢ်လၢကီၢ်ကၠီၣ်တဲၣ်ပူၤ အဝဲန့ၣ် ပနၢ်ပၢၢ်တထံၣ်ဃီလီၤ အဝဲနီၢ်ကဘီယူၤသ့ ဒီး အိၣ်ဒီးတၢ်ခွဲးတၢ်ယာ်လၢကလဲၤမၤလိတၢ်လၢကီၢ်အမဲရကၤ အဝဲမၤလိဖျိထီၣ်ဝဲဒၣ် မၤလိဝဲဘၣ်ဃးလၢ ศิลปศาสตร์ လၢ California ကွဲးလီၤဝဲနီၤ လၢကီၢ်အမဲရကၤ တၢ်လၢ ศิลปศาสตร์ န့ၣ် ယကဘၣ်တဲကလဲၣ်နၤ ကလီၤဝါကျိာ် ယတကွၢ်စူၣ်ကွၢ်လံၤဘၣ်ဘၣ်ဒီး ယတနၢ်ပၢၢ်ဘၣ်နီၤ ကၠီၣ်တဲၣ်ကွဲးဝဲ ศิลปศาสตร์ တၢ်လၢ ศิลปะ န့ၣ် ပမ့ၢ်တဲ ศิลปะ န့ၣ် တၢ်သ့တၢ်ဘၣ်အကလုာ်အကလုာ် တၢ်လၢ ศิลปะ တမ့ၢ်လၢတၢ်ဆွဲတၢ်ဂီၤဘၣ် ဒီပုၢ်ဝဲၢ်သ့ၣ်ဧၢ, ศิลปศาสตร์ ပမၤလိဘၣ်က့ၤ သနာ်က့ပတလဲၤလိၤလိၤဘၣ်. နမၤလိတၢ်ပၢတၢ်ပြးအဘၣ်ဃးဒီး ศิลปศาสตร์ တၢ်ကူၣ်ဘၣ်ကူၣ်သ့အကလုာ်ကလုာ်, ဒီးပကကိးတၢ်ပ့ၢ်တၢ်ဆှါ, တၢ်လၢစံးလၢပာ်စးန့ၣ် တၢ်ပ့ၢ်တၢ်ဆှါအကလုာ်ကလုာ်တကပၤဒီးတကပၤ, ပတဲသ့မးနီၤ. ဒီးအဝဲဒၣ်ဆၢတဲာ်လီၤဝဲအသး မ့ၢ်ဝံၤန့ၣ် အဝဲဆၢတဲာ်လီၤဝဲအသးလၢကဟးက့ၤအိၣ်ဝဲဒၣ်လၢကီၢ်ဆၢ, လၢကီၢ်ကၠီၣ်တဲၣ်ကီၢ်ဆၢ ဒ်သိးလၢ အကမၤလၢပှဲၤက့ၤဝဲဒၣ်အပၢ်အတၢ်မံမီၢ်, ပကတဲမး ကီၢ်ခိၣ်ပူၤမ့ၢ်အတၢ်မံမီၢ်, အဃိသတးန့ၣ် မ့ၢ်ဝဲဒၣ် ကီၢ်ခိၣ်နၢၤဒါလၢခဲကနံၣ်အံၤန့ၣ်လီၤ. ခံ, ကၠီၣ်တဲၣ်သူတၢ်ကတိၤ เส้นทางสายทหารและการเมือง ခံထံၣ်တထံၣ်န့ၣ် ဘၣ်ဃးလၢ ကျဲ ဘၣ်ဃးလၢသုးအတၢ်ပၢတၢ်ပြးဒီးလၢထံရူၢ်ကီၢ်သဲး လဲၤကနၣ်တကွၢ်နီၤ. အဝဲတဲအါထီၣ်တဘူၣ်နီတထံၣ်ဘၣ် ကတဲဒ်သိးယိၤတၢ်ကွဲးနီၤ ဘိးဘၣ် အခီပညီမူဒါ, အဝဲမ့ၢ်ဝဲဒၣ်ပှၤလၢ KNDO အသုးခိၣ်ဖးဒိၣ်တဂၤ ဒိးန့ၢ်တၢ်ခွဲးတၢ်ယာ်လၢ ကကွၢ်ထွဲဝဲဒၣ် KNDO မ့ၢ်ဝဲဒၣ်ပှၤလၢအဒီသဒၢထံကီၢ်ဒီးဖီၣ်စုကဝဲၤန့ၣ်လီၤ. ပသ့ၣ်ညါလီၤ KNDO မ့ၢ်ပှၤလၢအဒုးတၢ် တဒ်သိးနပၢၤကီၢ်လၢကီၢ်ကၠီၣ်တဲၣ်ဘၣ်, ပၢၤကီၢ်လၢကီၢ်ကၠီၣ်တဲၣ်န့ၣ် အဝဲတဒုးတၢ်ဘၣ်. မ့ၢ်ဝဲဒၣ်ပှၤလၢအကလူၤစ့ဝံတၢ်မူးတၢ်ရၢ်သ့ၣ်တဖၣ် ဘၣ်ဆၣ်သနာ်က့ KNDO တၢ်ဖီၣ်စုကဝဲၤဝဲအံၤ ထီဒါဝဲမီၤစိရိၤ ဒီးဘၣ်သဂၢၢ်ဝဲဒီးဒုၣ်ဒါလၢတၢ်ဒုးပျီ လၢ KNU အတၢ်ပၢတၢ်ပြးဖီလာ်ခဲလၢာ်ခဲဆ့ အဝဲသ့ၣ်ဒုးတၢ် တကြဲးဒီးကညီတၢ်ထူၣ်ဖျဲးသုးမုၢ်ဒိၣ်န့ၣ်လီၤ. ဒီးဆူမဲာ်ညါကွဲးဝဲဒၣ် จุดแตกหัก ကၠီၣ်တဲၣ်တၢ်ကတိၤနီၤ. အခီပညီတၢ်သ့ၣ်ဖးဒီးတၢ်တလီၤပလိာ်ဘၣ်န့ၣ် ကဲထီၣ်ဝဲဖဲနံၣ် ဝံသးစူၤ 2021 ဒီး 2022 နီၤ. တၢ်ကဲထီၣ်အသးန့ၣ် ခီပညီလၢ ခီဖျိဝဲဒၣ်လၢတၢ်မၤသံဝဲဒၣ်ပယီၤ 25 ဂၤ လၢနၢၤဒါမၠး ဒီးအပှၤသ့ၣ်တဖၣ်, နၢၤဒါမၠးမ့ၢ်သုးခိၣ်လၢ KNDO ဒီးအပှၤသ့ၣ်တဖၣ် report ဒီးစဲပၠးက့ၤအီၤလၢ အဝဲသ့ၣ်မ့ၢ်ပယီၤပျုၤလဲသးလၢကဟဲမၤတၢ်လၢဟီၣ်ကဝီၤဝဲလီၤ, ပယီၤအသုးသ့ၣ်တဖၣ် ဒီးဖဲန့ၣ် ဒီးပှၤပတုာ်ကွံာ်ဝဲဒၣ်အတၢ်ဖံးတၢ်မၤ တၢ်ကစီၣ်ကွဲးဝဲဒၣ်နီၤ, ဒီးထုးထီၣ်ကွံာ်ဝဲဒၣ်လၢအမူအဒါအလီၢ်လၤဖဲ 2022, ဖဲ 2022 ဒ်သိးလၢ နတၢ်မၤဒီးနကစၢ်ဒီး နမ်နကဟံးက့ၤမူဒါခီဖျိလၢတၢ်ပှၤထုးထီၣ်ကွံာ်နၤန့ၣ်လီၤ. အဝဲမ့ၢ်နတၢ်မၤလၢပှဲၤမူဒါ တၢ်နီၢ်ကီၢ် ပမ့ၢ်တဲလၢတမ့ၢ်လၢအိၣ်ဃူယ့ၢ်ဘၣ်မး အိၣ်ဃူတသ့နီတကပၤယ့ၢ်ဘၣ်. ကရၢမိၢ်ပှၢ် KNU အတၢ်စံၣ်ညီၣ်ဒီး ကမ့ၢ်ကဘၣ်ယၤ ယတဆိကမိၣ်ယတတဲလၢကၢ်ဃၢၤဘၣ်ဒီး ယထးခိၣ်တဘ့ၣ်အံၤန့ၣ် အဲၣ်ဒိးပဲာ်ထံနီၤဖးတၢ်ဆါမးနၤနီၤ. ဒုၣ်ဒါဒီး နမ့ၢ်သ့ၣ်ညါလၢ ကကဲဒုၣ်ဒါတလိၣ်ပျၢ်က့ၤလၢၤဘၣ်. ပှၤမ့ၢ်ဟဲဟံးန့ၢ်နတၢ်ခူသူၣ် ပတတဲမးလၢဘၣ်တဘၣ် ပတတဲဘူၣ်ဘၣ်နီၤ. ဒီးဆူအမဲာ်ညါန့ၣ် ကွဲးဝဲဒၣ်တၢ်သူၣ်ထီၣ်ဝဲဒၣ် ကီၢ်သူလ့ၤသုးမုၢ်ဒိၣ်, တၢ်သူၣ်ထီၣ်ကီၢ်သူလ့ၤသုးမုၢ်ဒိၣ် ဖဲလၢတၢ်ထုးကွံာ်အီၤလၢအလီၢ်အလၤအခါန့ၣ် နၢၤဒါမၠးန့ၣ် အဝဲဒၣ်သမၢကွံာ်ဝဲဒၣ်တထံၣ်ဃီ, သမၢဝဲဒၣ် KNU အတၢ်ကလုၢ် တဲဝဲဒၣ်နီၤ, ဒီးထုးဖးအသး, ဒီးသူၣ်ထီၣ်ဝဲဒၣ်တၢ်ကရၢကရိလၢတၢ်ပၢဆှၢဝဲဒၣ် ပယီၤအသုးမုၢ်ဒိၣ် မီၤစိရိၤ လၢအမ့ၢ်ဝဲကီၢ်သူလ့ၤ Army KTLA န့ၣ်လီၤ. ဖဲလၢ January 2022 နီၤ, ကွၢ်တကွၢ်ဆူညါတထံၣ် ဒီးနီၣ်ဂံၢ်သၢနီၤ ကွဲးဝဲဒၣ်, မၤလဲၣ်ထီၣ်စဲး မဲာ်ချံတဂ့ၤဘၣ်. နီၣ်ဂံၢ်သၢန့ၣ် တဲဝဲဒၣ် တၢ်ကဲထီၣ်သး ဖဲအဆိအချ့အံၤန့ၣ်နီၤ တဲဝဲဒၣ် ဖဲ January 2026 လါထီၣ် 5 သီ လၢပူၤကွံာ်န့ၣ် နၢၤဒါမၠး သူၣ်ထီၣ်ဝဲဒၣ် တၢ်ဟူးတၢ်ဂဲၤတခါလၢ တၢ်ပိာ်သူၣ်ဝးသးလၢဟီၣ်ခိၣ်ဒီဘ့ၣ်ထံၣ်ဘၣ်ဝဲဒၣ်န့ၣ်လီၤ. တဲတဲတၢ်ဒီးယဆီဖါတဘ့ၣ်လူၤဘၣ်ကၠီ ဆီမိၢ်ပကိးပသူဒီးထံၣ် ယအိၣ်ပတုာ်စဲးဖိနီၤ. ကၠီၣ်တဲၣ်သူၣ်တၢ်တိာ် စထးပနါ စၣ်ထရနရကီၢ်သူလ့ၤ သူၣ်ထီၣ်ဝဲဒၣ်ကီၢ်သူလ့ၤလၢအပူၤဖျဲးဝဲဒၣ်ပယီၤအတၢ်ပၢဆူၣ်ပၢစိးဒီး ပူၤဖျဲးဝဲဒီး တၢ်အိၣ်လၢပယီၤတၢ်ပၢတၢ်ပြးဖီလာ်မး ပကတဲမၤကၢ်န့ၣ် ခီပညီ အံၣ်စရ့လးသဘျ့ ဒီး ကီၢ်ပယီၤလီၤဒီး မြန်မာလီၤ တဘၣ်ဃးလၢၤဘၣ် ဖဲလၢထံဆၢကီၢ်ဆၢန့ၣ်လီၤ တဲဝဲဒၣ်နီၤ. ဒီးအဝဲဟံးန့ၢ်ဝဲလီၢ်လၤမူဒါလၢ ประธานาธิบดี ပကတဲမးလၢ president မ့တမ့ၢ် general နီၤ ဒီးအဝဲမ့ၢ်ဝဲပှၤလၢအဘူၣ်လၢတၢ်ကိးသတြီထီၣ်ဒီးပာ်ထီၣ်နီၢ်ကစၢ်သးဒီးအပှၤသ့ၣ်တဖၣ် လၢာ်ဃုာ်ဒီး prime minister နီၤ လၢာ်ဃုာ်ဒီးပှၤလၢအဖီလာ် ပဒိၣ်ပပှၢ်ခဲလၢာ်ခဲဆ့ နီၤ คณะรัฐมนตรี พร้อมคณะรัฐมนตรี ကၠီတဲသူတၢ်ကတိၤနီၤ တၢ်အိၣ်သးတၢ်ဟူးတၢ်ဂဲၤဝဲအံၤန့ၣ် ပကတဲမးဒ်လဲၣ် လီၤဆီလိာ်သးဒီး ဒူၣ်ကါဃၢၤနၤဧၢ, ကၠီတဲကွဲးဝဲဒၣ်ဒ်န့ၣ်နီၤ. ကလဲၣ်ကလီၤန့ၣ် တဲဝဲ KNU ဒီးပှၤကူၣ်ဘၣ်ကူၣ်သ့တနီၤနီၤ ပမ့ၢ်တဲဝဲခဲလၢာ်ဘၣ်နီၤ တဲဝဲဒၣ် ပတူၢ်လိာ်အီၤတသ့တဝၢ်ဒံးဘၣ်နီၤ, ပတူၢ်လိာ်အီၤတသ့ဒံးဘၣ်. ဒီးလၢကလုာ်ဒူၣ်ကျါနာ်က့ခီဒီး ပကွၢ်က့ၤလၢ FC လၢ fan club အပူၤလၢ ဟီၣ်ခိၣ်ဒီဘ့ၣ်ဒီး အဝဲဒၣ်န့ၣ် ပကတဲမးခါခဲအံၤန့ၣ် ပကကိးမးလၢ number one အတၢ်ပနီၣ်န့ၣ် ပတဲသ့တကမၣ်ဘၣ်နီၤ ဒီပုၢ်ဝဲၢ်သ့ၣ်, သနာ်က့ဒီး အိၣ်ဒံးဒီး တၢ်အကလုာ်ကလုာ်လၢ ပကတဲကညီကျါ ဘၣ်ဆၣ်သနာ်က့ ကၠီၣ်တဲၣ်တၢ်ကတိၤကွဲးဝဲဒၣ် မ့ၢ်တၢ်ပနီၣ်အသီ လၢအလီၤထုးသူၣ်ထုးသးဒီး မ့ၢ်တၢ်ပနီၣ်အသီလၢဒုးထိၣ်ဟူးထိၣ်ဂဲၤထီၣ်ဝဲဒၣ် ကရံၣ်, တၢ်လၢကရံၣ်မတၤဒုလီၤ ကညီဖိဒီး ဒီးဆူအကတၢၢ်တထံၣ်န့ၣ် အကွဲးဝဲဒၣ် ข้อสังเกตเพิ่มเติม နီၤ တၢ်လၢပဘၣ်ကွၢ်ထံဆိကမိၣ်အါထီၣ်တစဲးဖိတဲဝဲဒၣ်နီၤ တၢ်တခါအံၤန့ၣ် နၢၤဒါမၠးန့ၣ် တဲဝဲဒၣ်လၢအခီၣ်ထံးန့ၣ် အမ့ၢ်ဝဲဒၣ်ပှၤကီၢ်ကၠီၣ်တဲၣ်ဖိနီၤ ဒိးန့ၢ်ဝဲကီၢ်ကၠီၣ်တဲၣ်ခိၣ်ဂီၤကၠါကၠါနးနး အတကွဲးဝဲလၢတၢ်ကမူၤတၢ်ကမၣ်တဘၣ်တၢ်နီတမံၤဘၣ်နီၤ ဘၣ်ဆၣ်သနာ်က့ကွဲးဝဲဒၣ်ဒ်အံၤ အဝဲဒၣ်ဘၣ်တၢ်သ့ကွံာ်အီၤ အတၢ်အယိၤအခိၣ်ဂီၤတဘ့ၣ်နီၤ ခီဖျိဝဲဒၣ်လၢ တၢ်ပၢတၢ်ပြးလၢကီၢ်ကၠီၣ်တဲၣ်ပူၤ တၢ်တခါယအဲၣ်ဒိးပဲာ်ထံနီၤဖး တစဲးန့ၣ် ယပဲာ်ထံနီၤဖးတမုာ်ဘၣ်နီၤ ကမ့ၢ်ဝဲဒၣ် ထံရူၢ်ကီၢ်သဲးလၢ အဘၣ်ထွဲဘၣ်ဃးလၢ ထံပူၤကီၢ်ပူၤဧါဒီး ပတဲတဘၣ်ဘၣ် မ့ၢ်တဘၣ်ဃးဘၣ်လၢယိၤတကပၤ ပတယာ်တဘၣ်ဘၣ်နီၤ တကြၢးလၢတၢ်ကဲထီၣ်သးဒ်အံၤဘၣ်နီၤ ကီၢ်န့ၣ်နီၤ ဒီးဘၣ်ဃးဒီးလၢ แนวทางการสู้รบ နီၤ ဘၣ်ဃးလၢတၢ်ဒုးတၢ်ယၤ တကပၤန့ၣ် တၢ်ပၢဆှၢပယီၤမီၤစိရိၤတကပၤန့ၣ် ပှၤပာ်အီၤလၢအမ့ၢ်ပှၤလၢအခိၣ်ကိၤတဲဝဲဒၣ် တတူၢ်လိာ် ပယီၤအတၢ်ဟ့ၣ်ကူၣ်ဟ့ၣ်ဖးဘၣ်, တတူၢ်လိာ်ပယီၤအတၢ်စ့အူဖီ, တတူၢ်လိာ်ပယီၤအတၢ်ကွဲန့ၢ်လွဲန့ၢ်ဘၣ်တဂၤန့ၣ်လီၤ. အဝဲဒၣ်ဆၢထၢၣ်ဝဲဒၣ်ပှဲၤဒီးတၢ်ဃံတၢ်လၤတဲဝဲဒၣ်နီၤ ဒီးပာ်ထီၣ်ဝဲဒၣ်ထံကီၢ် လၢလၢပှဲၤပှဲၤအိၣ်ဒီးအက့ၢ်အဂီၤ, ကၠီၣ်တဲၣ်သူတၢ်ကတိၤ ต่อสู้ด้วยกำลังทหาร เพื่อเอกราชอย่างสมบูรณ์ တၢ်ကစီၣ်န့ၣ်ကွဲးပှဲၤန့ၣ်လီၤ. ပကွဲးပှဲၤန့ၣ်လီၤ နကတဲအါနီၢ်န့ၣ်ဘျီ ယါပှၤယါဝဲနၤသ့ၣ်ဒီပုၢ်ဝဲၢ်နီၤ. အဝဲမ့ၢ် နၢၤဒါမၠးအဂ့ၢ်အကျိၤ, ကၠီၣ်တဲၣ်ကိးဝဲ ประวัติของ နၢၤဒါမၠး လၢအဝဲဒၣ်မ့ၢ်ဝဲဒၣ် president လၢကီၢ်သူလ့ၤ အဆိကတၢၢ်တဂၤ, တခီမ့ၢ်လၢတၢ်ပၢဆှၢ 77 နံၣ် အဂ့ၢ်အကျိၤန့ၣ်လီၤ. ပှဲၤဒီးတၢ်ယူးယီၣ်ပာ်ကဲ